ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဂၤနီၤ. တဂီၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါသ့ၣ်တဖၣ်အမံၤအသၣ်နီၤ. လဲၤဆိလၢပှၤတိခိၣ်တဒူၣ်နီၤ. တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့ 247,092 ဘး ဒီး 67 စတၢၣ်နီၤ. 67 စတၢၣ်ခါန့ၣ် တန့ၢ်ဘၣ်ဘၣ် န့ၢ်ဘၣ်ဝဲဒၣ်စ့ 247,092 ဘးလီၤ. စ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤနီၤ. စီၤဒါဒီးအသကိးန့ၣ် အိၣ်ဝဲဒၣ်လၢ Albany လၢကီၢ်အီစထြ့လယါန့ၣ် 2045 ဘး, ထူဖီပၢ်န့ၣ် 70 နီၤ, ဖီဖးသီပၢ်န့ၣ် 2050, ဝံၤဘျီန့ၣ်ဒီး ဝါလိၣ်ဒီးအမုၢ်ဂၤန့ၣ် သၢပီၢ်ဃုဘးနီၤ. ဒီးပှၤအဂုၤအဂၤတနီၤ တဲဝဲဒၣ်လၢ တပာ်ဖျါအမံၤဘၣ်နီၤ. ဒီးပှၤတီခိၣ်ရိၣ်မဲ တဘျီညါအံၤန့ၣ် ကိးဝဲဒၣ်အမံၤလၢထူဘိၣ်န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲ မၢလီၤဃာ်ယၤဒ်အံၤနီၤ, မ့ၢ်ဟ့ၣ်လီၤမၤစၢၤဝဲဒၣ် သုးခိၣ်ဒးဘီဒီးအပှၤန့ၣ် 110,000, ဝံၤဘျီန့ၣ် မၤစၢၤဝဲဒၣ် သုးခိၣ်စလိဒီးအပှၤသ့ၣ်တဖၣ်န့ၣ် 110,000 နီၤ. ဝံၤဘျီစ့အိၣ်တ့ၢ်က့ၤ 27,092 ဘးန့ၣ် အဝဲဟ့ၣ်လီၤယၤနီၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဒီပုၢ်ဒီဝဲၢ်နီၤ အမံၤဝဲဒၣ်စီၤဒါဒီးအသကိးနီၤ, ဝံၤဘျီန့ၣ် ထူဖီပၢ်, ဖီဖးသီပၢ်နီၤ, ဝါလိၣ်ဒီးအမုၢ်ဂၤ, ဝံၤဘျီန့ၣ် ပှၤအဂုၤအဂၤသ့ၣ်တဖၣ်လၢတပာ်ဖျါမံၤဘၣ်. ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Western Australia နီၤ, ပှၤတီခိၣ်ရိၣ်မဲန့ၣ် ထူဘိၣ်နီၤ, ပှၤသ့ၣ်တဖၣ်အံၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါကတၢၢ်တဂၤနီၤ အအံၤတဂၤအံၤ ဆှၢဃီၤဝဲဒၣ်စ့နီၤ 246,778 ဘး ဒီးအစတၢၣ် 50, အစတၢၣ် 50 နာ်က့တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 246,778 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤအမံၤဒ်အံၤ, ကိးလီၤဝဲဒၣ်လၢ Tasmania နီၤ, ကညီတဝၢ ကီၢ်အီစထြ့လယါ, တီခိၣ်ရိၣ်မဲန့ၣ် Hero Karen နီၤ, Hero Karen. ဒီးစ့သ့ၣ်တဖၣ်အံၤန့ၣ်နီၤ အဝဲမၢလီၤဃာ်ယၤဒ်အံၤနီၤ, မ့ၢ်အဝဲဒၣ်မၤစၢၤဝဲသုးခိၣ်နၢၤဒါနီၤ, တၢ်ချံတၢ်သၣ်ပှ့ၤ ကီၢ်သူလ့ၤသုးမုၢ်ဒိၣ်နီၤ, ဝံၤဘျီန့ၣ်ဒီး မၤစၢၤဝဲ 230,000 နီၤ, ဒီးပာ်တ့ၢ်ဃာ်စ့ၢ်ကီးဝဲဒၣ် အတၢ်ကတိၤတဲဝဲဒၣ်တလိၣ်ကိၢ်ဂီၤဘၣ်နီၤ, ပကမျၢၢ်အိၣ်လၢသုးလီၢ်ခံနီၤ, ကဆီၣ်ထွဲမၤစၢၤသုဖဲတၢ်လၢအိၣ်ဒီးပှၤနီၤ, တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 16,078 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Tasmania ကညီတဝၢ ကီၢ်အီစထြ့လယါနီၤ, တီခိၣ်ရိၣ်မဲ Hero Karen သ့ၣ်တဖၣ်န့ၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤမံၤနီၤ ခံဖျၢၣ်ခံဒူၣ်နီၤ လၢဆှၢဃီၤဝဲဒၣ်တၢ်မၤစၢၤဖဲမဟါတနံၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.